ဟါလၢအဂ့ၤကိးဂၤဒဲး, တၢ်ဘျုးဒိၣ်မးလီၤ. ဒီးဂီၤလၢအဂ့ၤ, ဒီးနံၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် ကတီၢ်နၣ်ရံၣ်ခဲအံၤန့ၣ် ယသးခုဒီးစံးဘျုးဘၣ် ကစၢ်ယွၤအဘျုးအဖှိၣ်ဒိၣ်မး လၢယမ့မ့ၢ်အဖိမုၣ်လၢဂံၢ်စၢ်ဘါစၢ်တဂၤသနာ်က့န့ၣ် အဝဲဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ် ဒုးမၤဒံးယၤလၢတၢ်ဖံးတၢ်မၤ, ဒီးတဘျီမးတဘျီန့ၣ် ဒိးန့ၢ်ဘၣ်ဒံးတၢ်ခွဲးတၢ်ယာ်လၢယကစံးကတိၤဘၣ်ဒံးအကလုၢ်ကထါ, ဒီးစံးဘျုးဘၣ်စ့ၢ်ကီးသရၣ်မုၣ် ပဝဲၢ်မုၣ်သရၣ်မုၣ်နဲၣ်ရွဲၣ်လၢ အဟ့ၣ်ယၤတၢ်ခွဲးတၢ်ယာ်လၢမုၢ်ဟါဒီနၣ်ရံၣ်အံၤအဃိန့ၣ်လီၤ. ဒီးတနွံညါအံၤ မုၢ်ဟါနၣ်ရံၣ်အံၤန့ၣ် ဘၣ်ဃးဒီးလံာ်စီဆှံဖိခံတီၤ လၢမုၢ်ကပပူၤဒ့မုၣ်ဖးဖျါထီၣ်ဝဲဒၣ်န့ၣ် ယပာ်လီၤယဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ကဲထီၣ်ပှၤကွၢ်လိခရံာ်န့ၣ်လီၤ. ကဲထီၣ်ပှၤကွၢ်လိခရံာ်န့ၣ်လီၤ. ပမ့ၢ်ကွၢ်က့ၤလၢညါခီနီၤ ပမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ်နီၤ ဖဲအဝဲသ့ၣ်တဖၣ် ဘူးကသံအဆၢကတီၢ် ဖဲအသးသမူကကတၢၢ်ကွံာ်အဆၢကတီၢ်န့ၣ်နီၤ ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ကိးဖှိၣ်ရိဖှိၣ်ဝဲဒၣ်အဖိအလံၤသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ်နီၤ တဲတ့ၢ်ဝဲဒၣ်ဒီးတၢ်ကတိၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးမၤလိာ်တ့ၢ်ဝဲဒၣ်လၢဖိလံၤသ့ၣ်တဖၣ်ကဘၣ်အိၣ်မူပိာ်ထွဲ တၢ်အိၣ်မူဒ်လဲၣ်ဒ်လဲၣ်ဒ်အဝဲသ့ၣ်တဖၣ်မၤလိာ်ဝဲအသိးန့ၣ်လီၤ. ဒ်မိၢ်ပၢ်တဖၣ်ဆၢမုၢ်လၢ်အသိးန့ၣ်နီၤ ဖိလံၤသ့ၣ်တဖၣ်စ့ၢ်ကီးနီၤ အဝဲသ့ၣ်တဖၣ်န့ၣ်နီၤ မ့ၢ်အိၣ်မူထွဲဝဲဒၣ်ဒ်အမိၢ်ပၢ်ဖံဖု အတၢ်စံးတ့ၢ် ဃဲၤတ့ၢ်ပိာ်တ့ၢ်အဝဲသ့ၣ်တဖၣ်အသိးန့ၣ် ပထံၣ်ဘၣ်လၢ ဖိလၢအိၣ်မူဒ်မိၢ်ပၢ်အတၢ်ဘၣ်အသးသ့ၣ်တဖၣ်န့ၣ်နီၤ ပထံၣ်ဘၣ်လၢအဝဲသ့ၣ်တဖၣ်အတၢ်အိၣ်မူန့ၣ် ကဲထီၣ်ပှၤလၢဘၣ်ဘျုးဘၣ်ဖှိၣ်ဘၣ်နီၤ အါတက့ၢ်ပထံၣ်ဘၣ်လၢကဲထီၣ်ပှၤဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ လၢယွၤဒီးပှၤကညီအမဲာ်ညါန့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤ ပကသ့ၣ်ညါပကနၢ်ဟူဘၣ် စီၤပီလူးအဂ့ၢ်လီၤ. ပကထံၣ်ဘၣ်လၢစီၤပီလူး အဝဲမ့ၢ်ဝဲဒၣ်ကစၢ်ခရံာ်အခ့အပှၤလၢအဂ့ၤဒိၣ်နီၢ်မးတဂၤန့ၣ်လီၤ. အဝဲအိၣ်မူဒ်တၢ်ခ့တၢ်ပှၤတဂၤလၢအကွၢ်လိဒီးမၤလိဝဲဒၣ်ကစၢ်ခရံာ်အခံန့ၣ်လီၤ. ထဲအဝဲအိၣ်မူဒီးမၤလိခရံာ်ထဲအနီၢ်ကစၢ်ဒၣ်ဝဲတဂၤန့ၣ် အဝဲအသးတမံဝဲဒၣ်ဘၣ် မ့မ့ၢ်တခီန့ၣ် အဝဲအနီၢ်ကစၢ်ဒၣ်ဝဲနီၤ ကွဲးဟ့ၣ်သဆၣ်ထီၣ်ဝဲဒၣ် ပှၤကရံၣ်သူးဖိသ့ၣ်တဖၣ်အခံ ဖဲလံာ် 1 ကရံၣ်သူးအဆၢဒိၣ် 11 အဆၢဖိ 1 စံးဝဲဒၣ်, ကွၢ်လိယၤ ဒ်သိးယကွၢ်လိယဲစ့ၢ်ကီးခရံာ်အသိးန့ၣ်တက့ၢ်. ကွၢ်လိယၤ ဒ်သိးယကွၢ်လိယဲစ့ၢ်ကီးခရံာ်အသိးန့ၣ်တက့ၢ်. အခီပညီ ဒ်သိးဒီးအဝဲကွၢ်လိကစၢ်ခရံာ်အသိးန့ၣ် အဲၣ်ဒိးဝဲဒၣ်လၢ ပှၤကရံၣ်သူးဖိသ့ၣ်တဖၣ်စ့ၢ်ကီးနီၤ ကကွၢ်လိစ့ၢ်ကီးကစၢ်ခရံာ် ခီဖျိလၢအဝဲအတၢ်အိၣ်မူသကဲးပဝးန့ၣ်လီၤ. စီၤပီလူးအဝဲဟ့ၣ်ထီၣ်အတၢ်အိၣ်မူအဂ့ၤကတၢၢ်လၢပှၤကရံၣ်သူးဖိသ့ၣ်တဖၣ်အဂီၢ်လီၤ. ခီဖျိလၢအဝဲအတၢ်ကွဲးသဆၣ်ထီၣ် ဒီးမၤထွဲကစၢ်ခရံာ်အတၢ်မၤလိာ်အဃိဒီး အဝဲသ့ၣ်အတၢ်အိၣ်ဖှိၣ်ပထံၣ်ဘၣ်လၢ မ့ၢ်တၢ်အိၣ်ဖှိၣ်လၢအိၣ်ဒီးတၢ်ဃူတၢ်ဖိး, တၢ်အိၣ်ဖှိၣ်လၢအိၣ်ဒီးတၢ်အဲၣ်တၢ်ကွံ, ဒီးခီဖျိလၢအအိၣ်ဒီးတၢ်မၤသကိးတၢ်နၢ်ပၢၢ်လိာ်သးအဃိဒီး ပထံၣ်ဘၣ်လၢအဝဲသ့ၣ်တဖၣ်အတၢ်အိၣ်ဖှိၣ်န့ၣ် ဒိၣ်ထီၣ်ထီထီၣ်ဝဲဒၣ်ဆူညါကိၢ်ကိၢ်န့ၣ်လီၤ. ဒ်န့ၣ်အသိး ပဝဲပှၤစူၢ်က့ၤနာ်က့ၤတၢ်လၢမုၢ်မဆါတနံၤညါအံၤသ့ၣ်တဖၣ်စ့ၢ်ကီးနီၤ အလီၢ်အိၣ်လၢ ပကကွၢ်လိပကစၢ်ခရံာ်အတၢ်အိၣ်မူ လၢအိၣ်မူတ့ၢ်နဲၣ်လိတ့ၢ်လံပှၤ ကိးမုၢ်နံၤမုၢ်နၤဒဲးန့ၣ်လီၤ. ပသုတပျဲမုၣ်ကီၤလံၢ်မၤနၢၤပှၤလၢပတၢ်အိၣ်မူပူၤတဂ့ၤ. ပကသ့ၣ်နီၣ်ထီၣ်က့ၤဝဲဒၣ်စီၤပီလူးအတၢ်ကွဲးဟ့ၣ်သဆၣ်ထီၣ်ဝဲဒၣ် ပှၤကရံၣ်သူးဖိသ့ၣ်တဖၣ်အခံလၢကကွၢ်လိအီၤဒ်အဝဲကွၢ်လိကစၢ်ခရံာ်အသိးန့ၣ် အဂ့ၢ်ဒ်လဲၣ် ကစၢ်ခရံာ်အဝဲမ့ၢ်ဝဲဒၣ်ပခိၣ် ဒီးမ့ၢ်ဒိကွၢ်လိလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. အဃိဒီးဘၣ်ဃးဒီးတၢ်ဂ့ၢ်လၢ ကဲထီၣ်ပှၤကွၢ်လိခရံာ်န့ၣ် ပကမၤလိသကိးတၢ်နီၤဖးဖိလွံၢ်ဘီန့ၣ်လီၤ. တၢ်နီၤဖးဖိတၢတဘီန့ၣ် ကွၢ်လိခရံာ်အသကဲးပဝးလၢအမ့ၢ်တၢ်သူၣ်ဒူသးဒူ, ကွၢ်လိခရံာ်အသကဲးပဝးလၢအမ့ၢ်တၢ်သူၣ်ဒူသးဒူ. ပကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲမၤလၢထီၣ်ပှဲၤထီၣ်ဝဲဒၣ် အပၢ်ကစၢ်ယွၤအတၢ်တိာ်ပာ်န့ၣ်လီၤ. ကစၢ်ယွၤအတၢ်တိာ်ပာ်လၢဖိခွါကစၢ်ခရံာ်အဂီၢ်အံၤ မ့ၢ်ဝဲဒၣ် တၢ်လၢအဒိၣ်ဝဲ လၢအဝဲကဘၣ်တူၢ်သံအသးလၢထူၣ်စုညါအလိၤန့ၣ်လီၤ. ဒ်သိးကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲမၤလၢထီၣ်ပှဲၤထီၣ်ဝဲဒၣ် အပၢ်ကစၢ်ယွၤအတၢ်တိာ်ပာ်ကသ့ကန့ၢ်အဂီၢ်န့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ် တၢ်ဒုၣ်ဒွဲၣ်ပယွဲအကလုာ်ကလုာ်န့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ မ့တမ့ၢ်လၢအဝဲအိၣ်ဒီးတၢ်သူၣ်ဒူသးဒူန့ၣ် အဝဲကွၢ်ဆၢၣ်မဲာ်ဝဲ တၢ်ကီတၢ်ခဲသ့ၣ်တဖၣ်န့ၣ် တမ့ၢ်လၢကွၢ်ဆၢၣ်မဲာ်ဝဲကဘူၣ်ဒီးကကဲဝဲဒၣ်ဘၣ်. သနာ်က့န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဖဲအဝဲအိၣ်မူလၢဟီၣ်ခိၣ် ဒီးမၤစၢၤဝဲဒၣ် ပှၤလၢအလိၣ်ဘၣ်တၢ်မၤစၢၤ, ပှၤလၢအလိၣ်ဘၣ်အတၢ်မၤစၢၤ မၤစၢၤပှၤဟီၣ်ခိၣ်ဖိသ့ၣ်တဖၣ်အဆၢကတီၢ်န့ၣ် ပထံၣ်ဘၣ်လၢ ထံကီၢ်တၢ်ပၢတၢ်ပြးအခိၣ်အနၢ်သ့ၣ်တဖၣ် ဒီးတၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်န့ၣ် ပထံၣ်ဘၣ်အီၤလၢမၤတံာ်တာ်အီၤလၢကျဲအါဘိ ဒီးတြီအီၤလၢကျဲအကလုာ်ကလုာ်အမျိုးမျိုးန့ၣ်လီၤ. တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ် မ့ၢ်တြီဝဲဒၣ်ကစၢ်ယ့ၣ်ၡူးခရံာ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ဒ်အဝဲအပၢ်ကစၢ်အတၢ်ဘၣ်အသးအသိးန့ၣ် အဝဲကဲထီၣ်ဝဲဒၣ်တၢ်မၤစၢၤ လၢပှၤဖှီၣ်ဖိယာ်ဖိ ဒီးပှၤဟီၣ်ခိၣ်ဖိတဖၣ်အဂီၢ်န့ၣ်လီၤ. အဝဲမၤတၢ်ခဲလၢာ်လၢတၢ်သူၣ်ဒူသးဒူအပူၤန့ၣ်လီၤ. ပထံၣ်ဘၣ်လၢအဝဲတပျံၤတၢ်နီတမံၤဘၣ်. ကစၢ်ခရံာ်တဆိကမိၣ်ဆံးလီၤအသး တတ့ၢ်စၢ်လီၤအဂံၢ်အဘါ ဒီးခီၣ်ဆူအသးလၢအတၢ်မၤအပူၤဘၣ်. မ့မ့ၢ်တခီန့ၣ် အဝဲမၤဝဲတုၤလၢတၢ်လၢတၢ်ပှဲၤတစုန့ၣ်လီၤ. တၢ်ဒိဖိ တၢ်တဲဝဲဒၣ်တဘျီန့ၣ် ကီၤလၤဝါဒီးမိၢ်ဝၤအိၣ်ဝဲဒၣ်ခံဂၤ, ဒီးဘၣ်တနံၤန့ၣ် အဝဲသ့ၣ်တဖၣ်န့ၣ်ဒိးထီၣ်ဝဲဒၣ်ကဘီယူၤ ဒ်သိးဒီးကဟးကသူၣ်ဝဲဒၣ်အဂီၢ်န့ၣ်လီၤ. ဒီးကဘီယူၤအံၤန့ၣ် ယူၤဝဲဒၣ်လၢကလံၤကျါ ကတံာ်တာ်ဝဲဒၣ်တနၣ်ရံၣ်ဘျဲၣ်ဘျဲၣ်အဆၢကတီၢ်န့ၣ် ကဘီယူၤတဘ့ၣ်အံၤ အစဲးဖီကဟးစးထီၣ်ဟးဂီၤဝဲဒၣ်န့ၣ်လီၤ. အဝဲသ့ၣ်ခံဂၤအံၤ ကျဲးစၢးပၢၤဃာ်ဝဲဒၣ် ကဘီယူၤအစဲးဖီကဟးဘၣ်ဆၣ်မၤဝဲတန့ၢ်လၢၤဘၣ်. အဝဲသ့ၣ်ကျဲးစၢးပၢၤဃာ်ကဒီးဝဲဒၣ်ကဘီယူၤအနီၣ်ဝံာ်ခံန့ၣ်လီၤ. ဘၣ်ဆၣ်သနာ်က့န့ၣ် ကဘီယူၤအံၤတဆီဘၣ်တဆီဒီး လီၤဝဲဒၣ်ဆူဟီၣ်ခိၣ်လိၤတစဲး ဘၣ်တစဲးဒီးခံကတၢၢ်န့ၣ် လီၤတဲာ်ဝဲဒၣ်လၢပှၢ်ဖးယိာ်တဘ့ၣ်အပူၤန့ၣ်လီၤ. ဖဲန့ၣ်န့ၣ် ကလီၤဝါဖုပှၢ်အံၤ အဝဲဘၣ်ဒိဝဲဒၣ်နနးကလဲာ်န့ၣ်လီၤ. ဘၣ်ဆၣ်မ့မ့ၢ်အမါတခီန့ၣ် ဘၣ်ဒိဝဲဒၣ်တဆံးတက့ၢ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ် ဘၣ်အိၣ်လၢပှၢ်ယိာ်အပူၤ, ဒီးဖဲယံာ်ဝဲဒၣ်ယဲၢ်သီန့ၣ် တၢ်အီၣ်တၢ်အီလၢအဝဲသ့ၣ်တဖၣ် ဟဲစိာ်ဝဲသ့ၣ်တဖၣ်န့ၣ် အီၣ်ဝဲဒၣ်လၢာ်ကွံာ်, ဒီးအဝၤစ့ၢ်ကီးန့ၣ်သံသဒၣ်ကွံာ်အီၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပိာ်မုၣ်အံၤလၢတၢ်သူၣ်ဒူသးဒူအပူၤန့ၣ် အဝဲကွၢ်ဆၢၣ်မဲာ်ဝဲဒၣ် တၢ်ဆူးတၢ်ဆါ တၢ်ကီတၢ်ခဲလၢပှၢ်ယိာ်အပူၤထဲတဂၤန့ၣ်လီၤ. တနံၤတခီဖဲအဝဲမၤကဲၤထီၣ်မ့ၣ်အူပူၤလၢသ့ၣ်မုၢ်အခါန့ၣ် ကဘီယူၤအဂၤတဘ့ၣ် လၢအလုၢ်ဃုကဘီယူၤလၢအလီၤတဲာ်တဘ့ၣ်အံၤ ထံၣ်ဝဲဒၣ်မ့ၣ်အူပူၤ မ့ၣ်အူအတၢ်ကပီၤလၢပှၢ်ယိာ်အပူၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤဃုတၢ်တဖၣ်န့ၣ် လုၢ်ဃုက့ၤဝဲဒၣ်ပိာ်မုၣ်အံၤ ဒီးမၤထူၣ်ဖျဲးက့ၤဝဲဒၣ်န့ၣ်လီၤ. ပအိၣ်မူလၢတၢ်သူၣ်ဒူသးဒူအပူၤစှၤနံၣ်န့ၣ် ဂ့ၤန့ၢ်ဒံးပအိၣ်မူလၢတၢ်ပျံၤတၢ်ဖုးအပူၤအနံၣ်လၢအကယၤန့ၣ်လီၤ. ကစၢ်ခရံာ်အဝဲအိၣ်မူလၢတၢ်သူၣ်ဒူသးဒူအပူၤ တမ့ၢ်လၢအဂီၤဒၣ်ဝဲဘၣ်, မ့ၢ်လၢအပၢ်ကစၢ်ယွၤအဂီၢ်, ဒီးပှၤဘၣ်ကီဘၣ်ခဲပှၤဟီၣ်ခိၣ်ဖိတဖၣ်အဂီၢ်န့ၣ်လီၤ. ဒ်ကစၢ်ခရံာ်အိၣ်မူလၢတၢ်သးဒူထဲစှၤနံၣ်ဘၣ်ဆၣ် ကဲထီၣ်တၢ်မၤစၢၤလၢပှၤဟီၣ်ခိၣ်ဖိတဖၣ်အဂီၢ်အသိး ပဝဲပှၤစူၢ်က့ၤနာ်က့ၤတၢ်တဖၣ် အလီၢ်အိၣ်သပှၢ်တၢၢ်လၢပကကွၢ်လိကစၢ်ခရံာ် လၢအသကဲးပဝးလၢအအိၣ်ဒီးတၢ်သူၣ်ဒူသးဒူ, ဒီးပကအိၣ်မူဒ်ပကစၢ်ခရံာ်အိၣ်မူနဲၣ်လိပှၤအသိးန့ၣ်တက့ၢ်. ဒီးတၢ်နီၤဖးခံဘီတဘီန့ၣ် ကွၢ်လိခရံာ်အသကဲးပဝးလၢအမ့ၢ်တၢ်အဲၣ်တၢ်ကွံ, ကွၢ်လိခရံာ်အသကဲးပဝးလၢအမ့ၢ်တၢ်အဲၣ်တၢ်ကွံ. မၢ်ကူး 12:31 ဒီးခံထံၣ်တထံၣ်န့ၣ် လီၤဂာ်လၢအီၤလီၤ. အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. လံာ်စီဆှံတဆၢအံၤ မ့ၢ်ဝဲဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲအတၢ်မၤလိာ်, ဒီးတၢ်မၤလိာ်တထံၣ်အံၤ မ့ၢ်တၢ်လၢအတၢ်တာ်ဒီးပဝဲပှၤစူၢ်က့ၤနာ်က့ၤတၢ် ပှၤလၢအဒိကိးလီၤအသးလၢပှၤခရံာ်ဖိသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပထံၣ်ဘၣ်လၢဆၢကတီၢ်မုၢ်မဆါတနံၤညါအံၤ တၢ်အဲၣ်ပှၤလၢပဃၢၤန့ၣ် လိၣ်ဝဲဒၣ်ဒိၣ်မးန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲအတၢ်အဲၣ်ပှၤဟီၣ်ခိၣ်ဖိအဖီခိၣ်န့ၣ် ပထံၣ်ဘၣ်လၢအဒူၣ်အဆၢတအိၣ်ဘၣ်. လၢကစၢ်ခရံာ်အမဲာ်ညါန့ၣ် ပှၤဖှီၣ်ဖိယာ်ဖိ ပှၤထူးပှၤတီၤ ပှၤသူဖံးပှၤဝါဖံး ဒီးပှၤကူၣ်ဘၣ်ကူၣ်သ့ ဒီးပှၤတသ့လံာ်ကုၢ်ဒီးကစၢ်တအိၣ်ဝဲဒၣ်ဘၣ်. အိၣ်ဒၣ်ထဲတၢ်အဲၣ်အမ့ၢ်အတီလီၤ. မ့မ့ၢ်အါစုအါဘျီပထံၣ်လၢပှၤဟီၣ်ခိၣ်ဖိအတၢ်အဲၣ်တခီန့ၣ် မ့ၢ်တၢ်အဲၣ်လၢအိၣ်ဒီးအဒူၣ်အဆၢန့ၣ်လီၤ. ပှၤဟီၣ်ခိၣ်ဖိတဖၣ်အဲၣ်စ့ၢ်ကီးဝဲဒၣ် ပှၤလၢအဟ့ၣ်ဆၢက့ၤအီၤအတၢ်အဲၣ်သ့တဖၣ်န့ၣ်လီၤ. ကစၢ်ခရံာ်အဲၣ်ဝဲဒၣ် ပှၤၡၤမရံမုၣ်လၢအဘၣ်တၢ်ဖီၣ်န့ၢ်အီၤဖဲအဝဲအဲၣ်ဘၢတၢ်အခါန့ၣ်လီၤ. ကစၢ်ခရံာ်တူၢ်လိာ်ဝဲဒၣ်ပှၤလၢအဘၣ်တၢ်ဆါအၢတဖၣ်, ကစၢ်ခရံာ်ဟ့ၣ်အတၢ်အဲၣ်ဆူပှၤလၢအစုဟးဂီၤခီၣ်ဟးဂီၤ အမဲာ်တထံၣ်တၢ်တဖၣ်ဒီးမၤဘျါက့ၤဝဲဒၣ်န့ၣ်လီၤ. ကစၢ်ခရံာ်အဲၣ်ဝဲဒၣ် ပှၤလၢအဘၣ်တၢ်ကွၢ်တလီၤအီၤ ပှၤဃ့သွဲ ဒီးပှၤတၢ်ဒဲးဘးဖိ ဒီးပှၤလၢတၢ်လဲၤကပာ်က့ၤကပာ် ဒီးပှၤလၢတၢ်ညိကွံာ်အီၤသ့ၣ်တဖၣ် အဝဲအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ် တၢ်အဲၣ်တၢ်ကဟုကယာ်လၢပှၤသ့ၣ်တဖၣ်အံၤအဖီခိၣ်န့ၣ်လီၤ. ကစၢ်ခရံာ်အတၢ်အဲၣ်အံၤ မ့ၢ်တၢ်အဲၣ်လၢအစီဆှံ, မ့ၢ်တၢ်အဲၣ်လၢအထူအယိာ်, မ့ၢ်တၢ်အဲၣ်လၢအမ့ၢ်အတီန့ၣ်လီၤ. Mother Teresa မ့ၢ်ပှၤတဂၤလၢအဟ့ၣ်တၢ်အဲၣ်ဆူပှၤဖှီၣ်ဖိယာ်ဖိလၢအအိၣ်လၢကီၢ်လၤသူကီၢ်တဖၣ်အဂီၢ်န့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်တဖၣ်စ့ၢ်ကီး အလီၢ်အိၣ်သပှၢ်တၢၢ် လၢပကကွၢ်လိပခိၣ်သးဘိကစၢ်ခရံာ် ဒီးကစၢ်ခရံာ်အတၢ်မၤတဖၣ်ပမၤအီၤ မ့ၢ်တသ့ခဲလၢာ်ဘၣ်ဆၣ်သနာ်က့န့ၣ် အလီၢ်အိၣ်လၢပကဂုာ်ကျဲးစၢးကွၢ်လိ ဒီးမၤအီၤတသ့ဖဲအသ့န့ၣ်တက့ၢ်. ဒီးတၢ်နီၤဖးသၢဘီတဘီန့ၣ် ကွၢ်လိခရံာ်ခီဖျိတၢ်ဆီၣ်လီၤသး, ကွၢ်လိခရံာ်ခီဖျိလၢတၢ်ဆီၣ်လီၤသး. ကစၢ်ခရံာ်အနီၢ်ကစၢ်ဒၣ်ဝဲ စးထီၣ်လၢအဝဲအိၣ်ဖျဲၣ်ထီၣ်လံၤလံၤန့ၣ် အဝဲဟဲပာ်ဖျါထီၣ်ဝဲဒၣ်အတၢ်ဆီၣ်လီၤသးန့ၣ်လီၤ. လၢပဝဲနၤယၤပှၤဟီၣ်ခိၣ်ဖိအဂီၢ်န့ၣ် ကစၢ်ခရံာ်အဝဲဟဲလီၤအိၣ်ဖျဲၣ်ထီၣ်ဝဲဒၣ် လၢကျီၢ်အီၣ်ဆၣ်နွါသဲကူအလီၢ် ပာ်ဖျါထီၣ်ဝဲဒၣ်အတၢ်ဆီၣ်လီၤသး ဒီးဖဲလံာ်ယိၤဟၣ် 13 အဆၢဖိ 14, 15 န့ၣ် ပာ်ဖျါထီၣ်န့ၢ်ပှၤလၢကစၢ်ခရံာ်အနီၢ်ကစၢ်ဒၣ်ဝဲ ပာ်ဖျါထီၣ်အတၢ်ဆီၣ်လီၤသးခီဖျိလၢအဝဲသ့န့ၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်အခီၣ်န့ၣ်လီၤ. ဒီးကစၢ်ခရံာ်စံးစ့ၢ်ကီးဝဲဒၣ်လၢ သးဟ့ၣ်နဲၣ်သုလၢအဒိအတဲာ် ဒ်သိးပဝဲနၤယၤ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢပကဘၣ်မ့ၢ်ပှၤလၢအဆီၣ်လီၤအသးန့ၣ်လီၤ. ဒ်ကစၢ်ခရံာ်ဟ့ၣ်ပှၤဒိတဲာ်လၢအဂ့ၢ်အသိး အလီၢ်အိၣ်ဝဲသပှၢ်တၢၢ် လၢပဝဲစူၢ်က့ၤနာ်က့ၤတၢ် လၢပဝဲလၢအဒိကိးလီၤသးလၢခရံာ်ဖိလံၤပျဲၢ်ဘီၣ်တဖၣ် ပကဘၣ်ကွၢ်လိအီၤ ခီဖျိလၢတၢ်ဆီၣ်လီၤပသးန့ၣ်လီၤ. ပမ့ၢ်ဖးဖဲလံာ်လူၤကၣ်အဆၢဒိၣ် 14, 11 န့ၣ်စံးဝဲဒၣ်လၢ ပှၤလၢအပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤအီၤ, ဒီးပှၤလၢအဆီၣ်လီၤအသးန့ၣ် ကဘၣ်တၢ်ပာ်ထီၣ်ထီအီၤန့ၣ်လီၤ. တဘျီန့ၣ် တၢ်စံးဝဲဒၣ်လၢပှၢ်တပှၢ်အပူၤန့ၣ် သ့ၣ်ဖးဒိၣ်အိၣ်ဝဲဒၣ်တထူၣ်န့ၣ်လီၤ. ဒီးသ့ၣ်ဖးဒိၣ်တထူၣ်အံၤ ခီဖျိလၢအဝဲမ့ၢ်သ့ၣ်လၢအဒိၣ်န့ၢ်အတံၤသကိးသ့ၣ်တဖၣ်အဃိန့ၣ် ထီဘိန့ၣ် အဝဲကတိၤဒုၣ်ဒွဲၣ်ဝဲဒၣ်သ့ၣ်အဂၤသ့ၣ်တဖၣ် ဒီးပာ်ထီၣ်ထီလီၤဝဲဒၣ်အသးန့ၣ်လီၤ. ဒီးတနံၤန့ၣ် ဖဲလၢအဝဲပတြၢၤလီၤအသးဒီးကတိၤဒုၣ်ဒွဲၣ်ဝဲဒၣ်သ့ၣ်အဂၤသ့ၣ်တဖၣ်အခါန့ၣ် ပအူဆံးဆံးဖိတဘ့ၣ်န့ၣ် အိၣ်လၢသ့ၣ်အခီၣ်ထံးဒီးကွၢ်ထီၣ်ဝဲဒၣ်သ့ၣ်ဖးဒိၣ်တထူၣ်န့ၣ်လီၤ. ဒီးပအူန့ၣ်တဲဝဲဒၣ် နမ့ၢ်ပှၤလၢပာ်ထီၣ်ထီအသး ဒီးကွၢ်တလီၤပှၤလၢ ပှၤဂၤအဃိန့ၣ် နကဘၣ်သံဝဲဒၣ်လၢ ပှၤနီၢ်ဆံးဆံးဖိဒ်သိးယၤအံၤအစုပူၤန့ၣ်လီၤ. ဖဲန့ၣ်န့ၣ် သ့ၣ်ဖးဒိၣ်အံၤန့ၣ် လၢတၢ်ပာ်ကဖၢလၢသးအပူၤန့ၣ် နံၤထီၣ်ဝဲဒၣ်လၢအကလုၢ်ဖးဒိၣ်, ဒီးအဝဲစံးဝဲဒၣ်ပအူဖိလၢ နမၤနၢၤယၤကသ့ဒ်လဲၣ်. နနီၢ်န့ၣ်ဆံးဆံးဖိလီၤ. မ့မ့ၢ်ယဲတခီန့ၣ် ယဒိၣ်ကတၢၢ်လၢပှၤခဲလၢာ်အကျါလီၤ. ဖဲန့ၣ်န့ၣ် ပအူဖိစံးဆၢအီၤ, အိၣ်ခိးလၢစှၤနံၤစှၤသီအတီၢ်ပူၤနကသံလီၤ. ဒ်ပအူဖိတဘ့ၣ်အံၤ တဲဝဲဒၣ်အသိးန့ၣ်လီၤ. လၢစှၤနံၤစှၤသီအတီၢ်ပူၤန့ၣ် သ့ၣ်ဖးဒိၣ်တခိၣ်အံၤန့ၣ် အလၣ်လီၤညွံကွံာ်ဝဲဒၣ်, ဒီးလၢခံတဆီဘၣ်တဆီန့ၣ် အဝဲဘၣ်သံကွံာ်ဝဲဒၣ်န့ၣ်လီၤ. ခီဖျိလၢသ့ၣ်ဖးဒိၣ်တထူၣ်အံၤအိၣ်ဒီးတၢ်ပာ်ထီၣ်ထီသးအဃိဒီး အဝဲဘၣ်သံကလီကွံာ်ဝဲဒၣ်န့ၣ်လီၤ. လီၤအိၣ်ဝဲဒၣ်လၢ နၤယၤပဝဲခရံာ်ဖိတဖၣ်စ့ၢ်ကီး ပကဘၣ်အိၣ်ဒီးတၢ်ဆီၣ်လီၤသး ဒ်ကစၢ်ခရံာ်အနီၢ်ကစၢ်ဒၣ်ဟ့ၣ်ပှၤဒိၣ်တဲာ်လၢအဂ့ၤ လၢအမ့ၢ်ဝဲဒၣ်တၢ်ဆီၣ်လီၤသးန့ၣ်လီၤ. ဒီးတၢ်နီၤဖးလွံၢ်ဘီတဘီဒီးအကတၢၢ်တဘီန့ၣ် ကဲထီၣ်ပှၤကွၢ်လိခရံာ်ခီဖျိတၢ်ပျၢ်ပှၤဂၤအတၢ်ကမၣ်နီၤ. ကဲထီၣ်ပှၤကွၢ်လိခရံာ်ခီဖျိတၢ်ပျၢ်ပှၤဂၤအတၢ်ကမၣ်. လံာ်အ့းဖ့းစူးအဆၢဒိၣ် 4 အဆၢဖိ 32 စံးဝဲဒၣ်, ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်ဒ်ယွၤအိၣ်လၢခရံာ်အပူၤပျၢ်သုတၢ်အသိးန့ၣ်တက့ၢ်. လံာ်စီဆှံတဲဘၣ်ပှၤလၢပကဘၣ်အိၣ်ဒီးတၢ်ဝံသးစူၤလိာ်ပသး, ဒီးပကဘၣ်အိၣ်ဒီးတၢ်သးကညီၤလိာ်ပသးတဂၤဒီးတဂၤ, ဒီးတၢ်ပျၢ်လိာ်ပတၢ်ကမၣ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်ဟဲအိၣ်မူလၢဟီၣ်ခိၣ်အံၤန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်မၤအၢမၤနးအီၤအကလုာ်ကလုာ်, ဘၣ်ဆၣ်အဝဲတစၢဃာ်ဝဲဒၣ်ပှၤတၢ်ကမၣ်ဘၣ်နီၤ. တုၤလၢထူၣ်စုညါအလိၤ တုၤအသးသမူကဟးထီၣ်ဒၣ်လဲာ်န့ၣ် အဝဲတစၢဃာ်ဝဲဒၣ်မတၤမးအတၢ်ကမၣ်ဘၣ်. ထီဘိအဝဲပျၢ်ဝဲဒၣ်ပတၢ်ကမၣ်သ့ၣ်တဖၣ်န့ၣ်လီၤ. ဒီးကစၢ်ခရံာ်အနီၢ်ကစၢ်ဒၣ်ဝဲ ထီဘိသူဝဲတၢ်ကတိၤလၢအမ့ၢ်ဝဲဒၣ် မ့ၢ်လၢတသ့ၣ်ညါဘၣ်ဝဲအဃိ, မ့ၢ်လၢတသ့ၣ်ညါဘၣ်ဝဲအဃိပျၢ်အီၤ, တုၤအသးသမူဟးထီၣ်ဝဲဒၣ်လံန့ၣ် အဝဲစံးဝဲဒၣ်တၢ်ကတိၤဝဲန့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ပဝဲနၤယၤကိးဒံနီၢ်ဂၤဒဲးစ့ၢ်ကီး လၢပဒိးကိးလီၤအသးလၢခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အလီၢ်အိၣ်ဝဲဒၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢအသ့ပျၢ်ဝဲဒၣ် ပှၤလၢပဃၢၤသ့ၣ်တဖၣ်အတၢ်ကမၣ်န့ၣ်လီၤ. တဘျီတခီၣ်န့ၣ် လၢပတၢ်အိၣ်မူပူၤ ပှၤလၢမၤကမၣ်ပှၤကအိၣ်ဝဲနီၤ, ပှၤလၢကတိၤကမၣ်ပှၤ ကတိၤဒုၣ်ဒွဲၣ်ပှၤကအိၣ်ဝဲ, ဘၣ်ဆၣ်သနာ်က့န့ၣ် ပကဘၣ်သ့ၣ်နီၣ်ထီၣ်က့ၤ ပကစၢ်ခရံာ်အတၢ်ကတိၤလၢအစံးဝဲဒၣ် မ့ၢ်လၢတသ့ၣ်ညါဘၣ်ဝဲအဃိလီၤ. အဃိဒီးပကဘၣ်ပျၢ်ပဒီပုၢ်ဝဲၢ်သ့ၣ်တဖၣ်အတၢ်ကမၣ် ဖဲပတံၤသကိးသ့ၣ်တဖၣ်မၤကမၣ်ပှၤအခါန့ၣ်လီၤ. တၢ်ကတိၤလၢခံတစဲးန့ၣ် ကစၢ်ယ့ၣ်ၡူးခရံာ်သးဘိစံးဝဲဒၣ် လၢထီၣ်ပှဲၤထီၣ်ဒ်ပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်. လၢတၢ်န့ၣ်အဃိ ပကကွၢ်လိပကစၢ်ခရံာ် ဒ်သိးဒီးပကကဲထီၣ် ပှၤလၢကစၢ်ယွၤနာ်န့ၢ်ပှၤသ့, ဒီးဒ်သိးပကအိၣ်ဒီးတၢ်စူၢ်တၢ်နာ်ယိာ်ယိာ်အဂီၢ်န့ၣ် အလီၢ်အိၣ်လၢပကဘၣ်ကျဲးစၢးသပှၢ်ပှၢ်န့ၣ်လီၤ. ပတၢ်ဂ့ၢ်တဲဘၣ်ပှၤလၢပကဘၣ်ကဲထီၣ်ပှၤလၢအကွၢ်လိကစၢ်ခရံာ်နီၤ. အဃိသတးဒီး ဒ်တၢ်နီၤဖးဖိတဲဘၣ်ပှၤအသိး လၢပကဘၣ်ကွၢ်လိကစၢ်ခရံာ် ခီဖျိလၢတၢ်သူၣ်ဒူသးဒူ, ခီဖျိပကအိၣ်ဒီးတၢ်အဲၣ်တၢ်ကွံ, ခီဖျိပကအိၣ်ဒီးတၢ်ဆီၣ်လီၤသး, ဒီးခီဖျိတၢ်သ့ပျၢ်ကွံာ်ပှၤဂၤအတၢ်ကမၣ်သ့ၣ်တဖၣ်န့ၣ်လီၤ. ဒ်ကစၢ်ခရံာ်မၤဝဲအသိး ပမၤမ့ၢ်တတုၤထီၣ်ဘၣ်ခဲလၢာ်ဘၣ်ဆၣ်သနာ်က့န့ၣ် အလီၢ်အိၣ်ဝဲဒၣ်လၢပကဘၣ်ဂုာ်ကျဲးစၢးသကိးဝဲဒၣ် တသ့ဖဲအသ့ ဒ်တၢ်လၢ်ဖိလၢအိၣ်ဒီးပှၤအသိးန့ၣ်လီၤ. တၢ်သ့ၣ်တဖၣ်အံၤ မ့ၢ်ပၢတၢ်လၢပပူၤလံဒီး ပကကဲထီၣ်ဝဲဒၣ် ခရံာ်ဖိလံၤပျဲၢ်ဘီၣ် ပှၤခရံာ်ဖိစဲးနီၤသ့ၣ်တဖၣ်န့ၣ်လီၤ. သးတမံၤလၢအအိၣ်လၢကစၢ်ခရံာ်အပူၤန့ၣ် မ်အအိၣ်စ့ၢ်ကီးလၢပပူၤ, ဒီးမ်ပကကဲထီၣ်သကိးပှၤလၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢ ယွၤဒီးပှၤကညီအမဲာ်ညါကိးဂၤဒဲးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်အံၤ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.